မ်တၢ်အမုာ်လၢကစၢ်ခရံာ်အပူၤ အိၣ်ဒီးပၢ်ကနၣ်တၢ်ဖိ လၢမ့ၢ်ဒၣ်နၤ ဃုာ်ဒီးနပှၤဟံၣ်ဖိ ကိးဂၤဒဲး ထူးထူးတီၤတီၤန့ၣ်တက့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ဒီပုၢ်ဝဲၢ်လၢခရံာ်ပူၤကိးနီၢ်ဂၤဒဲး လၢလံာ်စီဆှံတတီၤလၢတနံၤညါအံၤနီၤ. တၢ်ဆၢကတီၢ်ခဲနံၣ်အံၤ ဘူးထီၣ်လံ ဒီပုၢ်ဝဲၢ် လၢကစၢ်ခရံာ်ကဟဲက့ၤ, ပထံၣ်တၢ်အိၣ်စးအါဒိၣ်မးလၢတၢ်ကဲထီၣ်သးလၢဟီၣ်ခိၣ်ချၢတနံၤညါအံၤ, လၢတၢ်ဒုးတၢ်ယၤဃီ, လၢတၢ်ဆီၣ်ဝံၤလီၤဒိဃီ, လၢတၢ်ဆူးတၢ်ဆါဃီ, တကးဒံးဘၣ်ကလံၤမုၢ်စ့ၢ်ကီးဟဲဃီ, ဒီးတကးဒံးဘၣ်ပကွၢ်က့ၤလၢခရံာ်အတၢ်အိၣ်ဖှိၣ်စ့ၢ်ကီးနီၤ, တၢ်ကဲထီၣ်သးအါမံၤစ့ၢ်ကီးနီၤ, လၢတၢ်ဆၢကတီၢ်ခဲနံၣ်အံၤ ဘူးကတၢၢ်ပထံၣ်က့ၤလၢယိၤကီၢ်တၢ်ဆၢကတီၢ်ခဲနံၣ်အံၤန့ၣ် တၢ်ကဲထီၣ်သးလၢလီၤလၢတၢ်ကစီၣ်စ့ၢ်ကီးနီၤ. အဃိန့ၣ်နီၤ, ယအဲၣ်ဒိးတဲန့ၣ် တၢ်အိၣ်သးခဲနံၣ်အံၤန့ၣ် တဒ်သိးလၢညါလၢၤဘၣ်နီၤ. ဘူးထီၣ်ကစၢ်ခရံာ်ကဟဲက့ၤလံန့ၣ် ကစၢ်ယွၤလုၢ်ထါဝဲ မ်ကီၤလံၢ်မၤတၢ်ဒ်ဆူၣ်ထီၣ်ဒ်အါထီၣ်တမံၤဘၣ်နီၤ. မုၢ်ဆါမုၢ်နၤန့ၣ် တမံၤနီတကဲဘၣ်, ခုဒိၣ်မးလၢအလ့ပစီတၢ်, ခုဒိၣ်မးလၢကမၤဟးဂီၤတၢ်. ကစၢ်ယွၤလုၢ်ထါဝဲ မ်ကီၤလံၢ်ဟဲဒ်သိးလၢကဟဲအီၣ်ဟုၣ် မၤဟးဂီၤဒီးမၤဆံးလီၤနီၤ. ဘၣ်ဆၣ်မ့မ့ၢ်ကစၢ်ခရံာ်န့ၣ် ဟဲဒ်သိးလၢ ပကဒိးန့ၢ်ဘၣ်တၢ်အိၣ်မူလၢအလၢအပှဲၤ, ဒီးတကးဒံးဘၣ်ဒီပုၢ်ဝဲၢ် ပထံၣ်ဘၣ်ကစၢ်ယွၤစီဆှံစ့ၢ်ကီး မၤတၢ်အါဒိၣ်မးစ့ၢ်ကီးနီၤ, ခီဖျိလၢကစၢ်ယွၤအခ့အပှၤဃီနီၤ, လၢပာ်စူၢ်က့ၤနာ်က့ၤတၢ်ဖိတဂၤဂ့ၤတဂၤဂ့ၤ, လၢအိၣ်ဒီးသးလၢဆီၣ်လီၤသးလၢကစၢ်ယွၤခီၣ်ထံးမဲာ်ညါန့ၣ်နီၤ, ကစၢ်ယွၤသးစီဆှံဆူအီၤစ့ၢ်ကီးနီၤ, လၢတၢ်လီၤမုၢ်လီၤလးကဲထီၣ်သး, လၢတၢ်တူၢ်ဖျဲးတၢ်ယါဘျါအိၣ်ထီၣ်ဝဲလၢအစုပူၤ, ခီဖျိလဲၣ်, ခီဖျိလၢကစၢ်ယွၤတကွၢ်မဲာ်ပှၤဘၣ် ဒီပုၢ်ဝဲၢ်, ကွၢ်လၢပှၤလၢပသးတဖျၢၣ်အံၤလီၤ ဒီပုၢ်ဝဲၢ်, လၢပတၢ်ကဲဘူးဒီးကစၢ်ယွၤ ပတၢ်ရ့ဒီးကစၢ်ယွၤအိၣ်တဖီလဲၣ်. ကစၢ်ယွၤလုၢ်ထါဝဲ နမ့ၢ်အဲၣ်ဒိးစၢ်ထီၣ်န့ၣ် နဘၣ်ကဲဘူးဒီးထူၣ်လီၤ. စပံးမုၢ်အဒ့မ့ၢ်တကဲဘူးဒီးထူၣ်ဘၣ်န့ၣ် အတစၢ်ထီၣ်ဘၣ်. ဘၣ်ဆၣ်စပံးမုၢ်အဒ့တခါမ့ၢ်ကဲဘူးဒီးထူၣ်န့ၣ် အစၢ်ထီၣ်လီၤနီၤ. အဃိန့ၣ် ပထံၣ်က့ၤတၢ်အိၣ်သးခံနံၣ်န့ၣ် ပစံးဘျုးက့ၤကစၢ်ယွၤနီၤ, ကစၢ်ယွၤတကွၢ်မဲာ်ပှၤနီတဂၤဘၣ်, မ့မ့ၢ်ကွၢ်ပှၤလၢအသးတဖျၢၣ်လီၤ. ပထံၣ်က့ၤ ဆူးဘီၣ်ဆါကၢ် ပှၤလၢအဂဲၤဆၢထၢၣ်လၢကစၢ်ယွၤအကျဲကျိၤလၢတၢ်စူၤဒူသးဒူနီၤ, ကစၢ်ယွၤစူးဝဲဒီဒူၣ်, ဒီးတကးဒံးဘၣ် သရၣ်သမါခိၣ်နၢ်လၢကစၢ်ယွၤစူးအီၤတ့ၢ်စ့ၢ်ကီး လၢကစၢ်ယွၤစူးအီၤဒီဒူၣ်စ့ၢ်ကီး, ဒီးပထံၣ်တၢ်ဆီတလဲအိၣ်အါဒိၣ်မးလၢတၢ်ဆၢကတီၢ်ခံနံၣ် လၢတၢ်မူထီၣ်ဂဲၤထီၣ် တၢ်ဒိၣ်ထီၣ်ထီထီၣ် လၢအကဲတၢ်တခါလၢမူခိၣ်အဘီမုၢ်အိၣ်ဖျါထီၣ်အါထီၣ်အါထီၣ်နီၤ. ကစၢ်ခရံာ်အတၢ်ထုကဖၣ်ဒ်လဲၣ်, ဒ်သိးလၢမူခိၣ်စိန့ၣ် မ်တကမၤသးလၢဟီၣ်ခိၣ်ချၢစ့ၢ်ကီး, အခီပညီလဲၣ်, အခီပညီလဲၣ်, မူခိၣ်ဘီမုၢ်တခါအံၤမ့ၢ်ဒၣ်ကစၢ်ယွၤတၢ်အဲၣ်ဒိးလီၤ လၢကအိၣ်ဝဲလၢဟီၣ်ခိၣ်ချၢ, မူခိၣ်ဘီမုၢ်န့ၣ် အိၣ်ဝဲလၢပှၤနာ်တၢ်ဖိပူၤကိးနီၢ်ဂၤဒဲးဒီပုၢ်ဝဲၢ်, မူခိၣ်ဘီမုၢ်အိၣ်ဝဲလၢယပူၤ ဒီးမူခိၣ်ဘီမုၢ်အိၣ်ဝဲလၢနပူၤ, နလဲၤတၢ်လီၢ်တတီၤတတီၤန့ၣ် မူခိၣ်ဘီမုၢ်ကဘၣ်အိၣ်ဖျါထီၣ်စ့ၢ်ကီးဒီပုၢ်ဝဲၢ်, တၢ်တူၢ်ဖျဲးတၢ်ယါဘျါ ဒီးတၢ်အမုာ်လၢကစၢ်ခရံာ်ပူၤတခါကဘၣ်အိၣ်ဖျါထီၣ်စ့ၢ်ကီး, တၢ်ခဲလၢာ်န့ၣ် ကဟးဂီၤဟံၣ် ကအူအီၣ်ဟံၣ် ကလီၤမၢ်ဟံၣ်, ဘၣ်ဆၣ်မူခိၣ်ဘီမုၢ်တခါအံၤ ကအိၣ်ဝဲလီၤထူလီၤယိာ်န့ၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒီပုၢ်ဝဲၢ်လၢကစၢ်ယွၤကလုၢ်ကထါတဆၢနီၤ, ခီဖျိလဲၣ်, ခီဖျိလၢတၢ်ဆၢကတီၢ်ခံနံၣ်န့ၣ် ပအိၣ်တၢ်ဆၢကတီၢ်လၢ လံာ်စီဆှံတဲန့ၣ် ဘူးထီၣ်လၢကစၢ်ခရံာ်ကဟဲက့ၤလံ တၢ်ကဲထီၣ်သးအါမံၤ, မ့ၢ်ကီၤလံၢ်န့ၣ်မၤတၢ်ဆူၣ်ဆူၣ်, လၢယွၤစီဆှံစ့ၢ်ကီးမၤတၢ်ဆူၣ်ဆူၣ်စ့ၢ်ကီးက့လီၤ. ပှၤလၢအဒိးဆူသးစ့ၢ်တဖၣ်န့ၣ် ကစၢ်ယွၤဆူအီၤလီၤဘီလီၤမုၢ်စ့ၢ်ကီး. အဃိန့ၣ် နၤယၤခံနံၣ်န့ၣ် ပန့ၢ်ဘၣ်တၢ်ဆၢကတီၢ်လၢလုၢ်ဒိၣ်ပှ့ၤဒိၣ်ဒိၣ်မး လၢပန့ၢ်မူဘၣ်ဒံး ပန့ၢ်ကစၢ်ဘၣ်ဒံး ပှၤအါဂၤဆံးတ့ၢ်လံနီၤ, တန့ၢ်မၤကစၢ်ယွၤတၢ်မၤလၢၤဘၣ်. ဘၣ်ဆၣ်ပှၤနၤယၤပန့ၢ်တိဘၣ်တၢ်ဒံး ပန့ၢ်ကစၢ်ဘၣ်ဒံး အဃိန့ၣ် တၢ်ဟ့ၣ်လၢကစၢ်ယွၤဖးလီၤလၢပပူၤန့ၣ် ပကဘၣ်ထုးထီၣ်ဆူအီၤစ့ၢ်ကီးနီၤ. တချုးလၢပထုးထီၣ်ဆူအီၤဒံးဘၣ်န့ၣ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ကစၢ်ယွၤအခ့အပှၤ ပှၤနာ်တၢ်ဖိကိးနီၢ်ဂၤဒဲး လၢကဘၣ်လဲၤတၢ်တနံၤတနံၤန့ၣ် ကဘၣ်ကွၢ်တၢ်ဒ်လဲၣ် ကစၢ်ယွၤလုၢ်ကထါ ဖဲကလီးစဲ အဆၢဒိၣ် 3 အဆၢဖိ 1 နီၤ, โคโลสีบทที่ 3 ข้อที่ 1 နီၤ တဲဝဲ ในเมื่อทรงให้ท่านทั้งหลายเป็นครึ่งกับพระคริสต์แล้ว ก็จงให้ใจของท่านจดจ่อกับสิ่งที่อยู่เบื้องบน ဖဲကစၢ်ခရံာ်ဆံ စဲစီဝံၤလီၢ်ခံန့ၣ်နီၤ ကစၢ်ခရံာ်ဂဲၤဆၢထၢၣ်သမူထီၣ် အဃိန့ၣ် ပှၤလၢစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် ပှၤနၤယၤကိးနီၢ်ဂၤဒဲး ပမူထီၣ်ဃုာ်ဒီးကစၢ်ခရံာ်စ့ၢ်ကီး တၢ်အိၣ်မူလၢလီၢ်လံၤတခါန့ၣ် ဆံကွံာ်လံနီၤ. ကစၢ်ယွၤလုၢ်ကထါဝဲ တၢ်လၢလီၢ်လံၤစ့ၢ်တဖၣ်န့ၣ် ဟါမၢ်ကွံာ်ခဲလၢာ်, မ့မ့ၢ်တခီ တၢ်လၢအစီစ့ၢ်တဖၣ်န့ၣ် ကဲထီၣ်ဝဲနီၤ အိၣ်ထီၣ်ဝဲ. တၢ်လၢလီၢ်လံၤစ့ၢ်တဖၣ်န့ၣ် မ့ၢ်ဒၣ်စီၤအၤဒၣ်အလုၢ်အလၢ်စ့ၢ်ကီး ပဘၣ်တၢ်ဒဲးဘးတၢ်ဆိၣ်အၢစ့ၢ်တဖၣ်န့ၣ် လံာ်စီဆှံတဲဝဲ ဟါမၢ်ကွံာ်ခဲလၢာ်. မ့မ့ၢ်တခီ တၢ်လၢအစီတခါကဲထီၣ်လိၣ်ထီၣ်ဝဲ အိၣ်ထီၣ်ထီၣ်ဝဲ လၢအမ့ၢ်ဝဲဒၣ်ကစၢ်ခရံာ်အလုၢ်အလၢ်စ့ၢ်ကီး ပဘၣ်ကစၢ်ခရံာ်အတၢ်မၤဝံ ကစၢ်ခရံာ်အတၢ်ဆိၣ်ဂ့ၤစ့ၢ်တဖၣ် အိၣ်ဝဲလၢပပူၤလၢတၢ်ဆၢကတီၢ်ခံန့ၣ် အခီပညီပမူထီၣ်လံ. အဃိန့ၣ်နီၤ တနံၤဒီးတနံၤတဲဝဲ မ့ၢ်ပကွၢ်တၢ်လၢထးတပၤန့ၣ် တဲဝဲ ကွၢ်တၢ်လၢထးတပၤန့ၣ် ပကွၢ်က့ၤဆူမဲာ်ညါ လံာ်စီဆှံစံးဝဲဒၣ် ที่ซึ่งพระคริสต์ประทับอยู่เบื้องขวาพระหัตถ์ของพระเจ้า ကွၢ်တၢ်လၢထးတပၤန့ၣ် ဖဲလဲၣ်တတီၤလဲၣ်နီၤ တမ့ၢ်ကွၢ်တၢ်လၢမူခိၣ်, ကွၢ်တၢ်လၢတၢ်အၢၣ် တမ့ၢ်ဆဲန့ၣ်မးနီၤ, ကွၢ်တၢ်လၢကစၢ်ခရံာ်ဆ့ၣ်နီၤလၢပၢ်စုဆှၢတခါန့ၣ်နီၤ, အခီပညီန့ၣ်လဲၣ် အခီပညီန့ၣ် တၢ်မၤနၢၤအိၣ်ဝဲဖဲန့ၣ် ဒီပုၢ်ဝဲၢ် လီၤသူၣ်ခုသးခုဒိၣ်မး, ကစၢ်ခရံာ်နီၤ အတၢ်မၤဝံၤလံနီၤ, လၢထူၣ်စုညါအလိၤန့ၣ် ကီၢ်ရဝဲခူလါန့ၣ် လၢထီၣ်ပှဲၤထီၣ်လံ, ခီပညီပှ့ၤန့ၢ်က့ၤပှၤခဲလၢာ်လံ, တၢ်ဆိၣ်အၢစ့ၣ်တဖၣ်န့ၣ် ကစၢ်ခရံာ်ဃံန့ၢ်ဝဲ, ဒီးဟ့ၣ်လီၤက့ၤပှၤတၢ်ဆိၣ်ဂ့ၤ, ဒီးတၢ်တကဆှီဘၣ်စ့ၣ်တဖၣ်န့ၣ် တၢ်ဒဲးဘးစ့ၣ်တဖၣ်န့ၣ် ကစၢ်ခရံာ်ဃံန့ၢ်က့ၤဝဲလၢအအိၣ်, ဒီးကစၢ်ခရံာ်ဟ့ၣ်လီၤက့ၤပှၤတၢ်တီတၢ်လိၤတၢ်စီတၢ်ဆှံ, ဒီးတၢ်ဆူးတၢ်ဆါန့ၣ် ကစၢ်ခရံာ်တူၢ်ဝဲလၢထူၣ်စုညါအလိၤ အထံအညၣ်ဘၣ်လီၤကရဲ, ဒီးကစၢ်ခရံာ်ဟ့ၣ်က့ၤပှၤတၢ်ယၢ်ဘျါ, အံၤစယၤ ပ့းတရူး မၤစဲတဲဝဲ လၢကစၢ်ခရံာ် ဘၣ်တၢ်ဖျ့ဘၣ်တၢ်တီၢ်န့ၣ် ပဒိးန့ၢ်ဘၣ်က့ၤတၢ်ယၢ်ဘျါ, တကးဒံးဘၣ် ကစၢ်ယွၤလံာ်ထါတဲဝဲ ကစၢ်ခရံာ်မ့ၢ်ပှၤအထူးအတီၤ, ဟဲလီၤတူၢ်ဖှီၣ်တူၢ်ယာ်စးဒ်သိးပကထူးထီၣ်တီၤထီၣ်, တၢ်ထူးထီၣ်တီၤထီၣ်တခါန့ၣ် အိၣ်ဝဲဖဲလဲၣ်, အိၣ်ဝဲလၢပပူၤစ့ၢ်ကီးနီၤ ဒီပုၢ်ဝဲၢ်, အိၣ်ဝဲလၢပၢ်စုဆွဲလၢကစၢ်ခရံာ်ဆ့ၣ်နီၤလီၤန့ၣ်, အဃိန့ၣ် မၢပကွၢ်တၢ်လၢထး လၢပၢ်စုဆွဲတခါ အခီပညီတၢ်တခါအံၤလီၤ, လၢကစၢ်ခရံာ်အတၢ်မၤဝံၤတခါအံၤ, ကစၢ်ခရံာ်ဆ့ၣ်နီၤလၢပၢ်စုဆွဲန့ၣ် အခီပညီဒ်လဲၣ်, အခီပညီတၢ်စိတကမီၤ ဒီးတၢ်ဆိၣ်ဂ့ၤဆိၣ်ဝါ တၢ်လၢတၢ်ပှဲၤခဲလၢာ်ခဲဆ့န့ၣ် အိၣ်ဝဲလၢပၢ်စုဆွဲ လၢကစၢ်ခရံာ်အပူၤန့ၣ်, တၢ်ခဲလၢာ်အိၣ်လၢကစၢ်ခရံာ်ခီၣ်ဒ့ဖီလာ်, လၢထးန့ၣ် အခီပညီထီဒိၣ်မး, တၢ်ဆူးတၢ်ဆါ တၢ်ခံဆူအစိကမီၤ တၢ်ဖှီၣ်တၢ်ယာ် တၢ်တမုာ်တဂ့ၤ တၢ်အ့ၣ်လိာ်ဆိးက့ တၢ်တဘၣ်လီၢ်ဘၣ်စးစ့ၣ်တဖၣ်န့ၣ် အိၣ်ဝဲလၢကစၢ်ခရံာ်ခီၣ်ဒ့ဖီလာ်ခဲလၢာ်ခဲဆ့ ဒီပုၢ်ဝဲၢ်, အဃိန့ၣ် ကစၢ်ယွၤကလုၢ်ကထါဟ့ၣ်ဂံၢ်ဟ့ၣ်ဘါပှၤ မၢပကွၢ်တၢ်လၢထးတပၤန့ၣ် ခီပညီတနံၤန့ၣ်တနံၤလၢနလဲၤတၢ်န့ၣ် ဒီပုၢ်ဝဲၢ်, ကွၢ်တၢ်လၢဟီၣ်ခိၣ်တဂ့ၤ, ဒီးပကွၢ်က့ၤကစၢ်ယွၤကလုၢ်ကထါဖဲအဆၢဖိ 3 န့ၣ် တဲဝဲ, เพราะท่านตายแล้ว และบัดนี้ชีวิตของท่านถูกซ่อนอยู่กับพระคริสต์ในพระเจ้า အဃိလၢပတၢ်အိၣ်မူလၢလီၢ်လံၤတခါန့ၣ် ဆံးလံ, ဘၣ်ဆၣ်တၢ်အိၣ်မူလၢအဆီတခါအံၤန့ၣ် ဘၣ်တၢ်ဖးခီဆူၣ်အီၤဒီးကစၢ်ခရံာ်ဖဲန့ၣ်, ပမ့ၢ်ကွၢ်က့ၤလၢစီၤပီလူးကွဲးဟ့ၣ်ဂံၢ်ဟ့ၣ်ဘါကရံၣ်သူးအပူၤန့ၣ်, ပမ့ၢ်တၢ်တမံဃီဒီးကစၢ်ခရံာ်, ပမ့ၢ်ကစၢ်ခရံာ်အက့ၢ်အဂီၤ, ကစၢ်ခရံာ်မ့ၢ်အခိၣ်, ဝဲပမ့ၢ်အက့ၢ်အဂီၤ, ပမ့ၢ်တၢ်တမံဃီဒီးကစၢ်ခရံာ်, ပကဲနာ်က့ကစၢ်ခရံာ်အခီၣ်ညါစးအခီၣ်မ့ၢ်မ့ၢ်ဂ့ၤန့ၣ် ပမ့ၢ်တၢ်တမံဃီဒီးကစၢ်ခရံာ်, တၢ်ခဲလၢာ်အိၣ်လၢပခီၣ်ဒ့ဖီလာ်. အဃိန့ၣ် တနံၤဒီးတနံၤဒီပုၢ်ဝဲၢ်နီၤ ကွၢ်တၢ်လၢထးတပၤန့ၣ်, ကွၢ်တၢ်လၢဟီၣ်ခိၣ်ဘၣ်တဂ့ၤနီၤ, ကွၢ်တၢ်လၢဟီၣ်ခိၣ်တခါအံၤ တခီပညီလၢမၤတၢ်ဖံးတၢ်မၤလဲၣ်တဂ့ၤန့ၣ်မး, တၢ်ဆၢကတီၢ်ခဲအံၤန့ၣ်အိၣ်ဒီဒူၣ်နီၤ လၢမၤကစၢ်ယွၤတၢ်ဖံးတၢ်မၤ တမၤတၢ်လၢနီၢ်ခိတပၤလၢၤဘၣ်. ဒူၣ်ဖိထၢဖိဘၣ်ကီဘၣ်ခဲအိၣ်ဒီဒူၣ်, ဘၣ်ဆၣ်လံာ်စီဆှံတဆၢန့ၣ် တဆိၣ်လီၤပှၤကန့ၣ်ဘၣ်, ဆိၣ်လီၤပှၤလၢကွၢ်တၢ်လၢထးတပၤန့ၣ် အခီပညီကွၢ်လၢကစၢ်ခရံာ်တၢ်မၤဝံၤတခါအံၤ, ဒီးကွၢ်တၢ်လၢဟီၣ်ခိၣ်တဂ့ၤန့ၣ် အခီပညီန့ၣ် ကွၢ်တၢ်လၢဟီၣ်ခိၣ်အတၢ်ထံၣ်တဂ့ၤ, ဟီၣ်ခိၣ်အတၢ်ဆိကမိၣ်တဂ့ၤ, မ့မ့ၢ်ဟီၣ်ခိၣ်အံၤနီၤ ကတဲဘၣ်နၤဒ်လဲၣ်, ကတဲဘၣ်နၤအါမံၤဒ်နီၤ လၢတကဲထီၣ်တၢ်ဂံၢ်တၢ်ဘါဘၣ်, လၢကထုးလီၤနၤ လၢကထုးကၢ်လီၤနၤ လၢနကလဲၤဆူကစၢ်ယွၤတၢ်တိာ်နီၤ, အဒိ နတမ့ၢ်ပှၤအဖျိဒူၣ်ဖျိထီဘၣ်, နတမ့ၢ်ပှၤဖျိလံာ်စီဆှံကၠိဘၣ်, နတမ့ၢ်ပှၤလၢကစၢ်ယွၤစူးအစ့ဘၣ်, နတမ့ၢ်ပှၤလၢအတဲတၢ်စ့ဘၣ်, အကတဲနၤမျိုးမျိုးဒ်သိးလၢနကဆံထၢၣ် ဒီးနဂံၢ်နဘါတအိၣ်ဘၣ်န့ၣ်, အဃိန့ၣ် ကွၢ်တၢ်လၢဟီၣ်ခိၣ်ပၤတဂ့ၤန့ၣ် ခီပညီတၢ်စ့ၢ်တဖၣ်လၢကွၢ်တဂ့ၤ, ဟီၣ်ခိၣ်အ system ခါကတဲနၤအမျိုးမျိုးနီၤ လၢနကဂဲၤဆၢထၢၣ်ဒီးတၢ်ဂံၢ်တၢ်ဘါတအိၣ်ဘၣ်န့ၣ်, ဒီးဟီၣ်ခိၣ်အတၢ်ရဲၣ်တၢ်ကျဲၤအတၢ်လဲၤခံန့ၣ် အိၣ်ဝဲအါမံၤစ့ၢ်ကီးနီၤ လၢအလုၢ်ဘၢဟံၣ်နီၢ်သးစ့ၢ်တဖၣ်, အဃိန့ၣ် ပဘၣ်ပလီၢ်လီၤသးလၢတၢ်ဆၢကတီၢ်ခံနံၣ်အံၤ, ဘၣ်ဆၣ်မ့မ့ၢ်တခီကွၢ်တၢ်လၢမူခိၣ်တပၤန့ၣ် အခီပညီလဲၣ် အခီပညီကွၢ်လၢကစၢ်ခရံာ်အကလုၢ်ကထါဒီးကစၢ်ခရံာ်အတၢ်မၤဝံၤစ့ၢ်တဖၣ် တဲတၢ်လၢနၤဒ်လဲၣ်နီၤ, နၤအံၤနမ့ၢ်ပှၤလၢကစၢ်ယွၤစူးအီၤစ့, နၤအံၤနမ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်, နၤအံၤနမ့ၢ်ပှၤလၢကစၢ်ယွၤနာ်န့ၢ်အီၤနီၤ, ကစၢ်ယွၤနာ်န့ၢ်နၤန့ၣ် ခီဖျိလဲၣ်, ခီဖျိလၢကစၢ်ယွၤဖးလီၤတၢ်ဟ့ၣ်အိၣ်လၢနပူၤအိၣ်ဒီပုၢ်ဝဲၢ်နီၤ, နမၤနၤနက့လၢတၢ်လီၢ်ခံမ့ၢ်ဂ့ၤ တၢ်မဲာ်ညါမ့ၢ်ဂ့ၤန့ၣ် ကဲတၢ်ဟ့ၣ်လၢဟဲလၢကစၢ်ယွၤ, ပကဖးလုၢ်ဖးပှ့ၤဒီပုၢ်ဝဲၢ် လၢကစၢ်ယွၤတၢ်ကိးပှၤ, အဃိန့ၣ် တနံၤဒီးတနံၤ နဆၢဂၢၢ်န့ၢ်က့ၤတၢ်ဒ်လဲၣ်ဒီပုၢ်ဝဲၢ်, နဆၢဂၢၢ်န့ၢ်က့ၤတၢ်အိၣ်သးဒ်လဲၣ်လၢနီၢ်ခိတပၤန့ၣ် တၢ်ဆူးတၢ်ဆါဃီနီၤ တၢ်တမုာ်တဂ့ၤဘၣ်ဃီ, တၢ်တခါဂ့ၤတခါဂ့ၤ လၢအမၤတံာ်တာ်နၤလၢနပလၢၢ်ဝဲလၢအတလီၤဂာ်ဒ်သိးမူခိၣ်အဘီအမုၢ်ဘၣ်န့ၣ်, ကွၢ်ဖဲန့ၣ်တဂ့ၤ မ့မ့ၢ်တခီကွၢ်လၢကစၢ်ခရံာ်တၢ်မၤဝံၤန့ၣ်, မံဂဲၤဆၢထၢၣ်န့ၣ် ကွၢ်လၢကစၢ်ခရံာ်တၢ်မၤဝံၤန့ၣ် အိ ယတဂၤယအိၣ်ဆူၣ်အိၣ်ချ့, ကစၢ်ခရံာ်တူၢ်န့ၢ်ခဲယၤခဲလၢာ်လံ တၢ်ဆိၣ်အၢစ့ၢ်တဖၣ်န့ၣ်, ဟ့ၣ်က့ၤယၤတၢ်ဆိၣ်ဂ့ၤ ဟ့ၣ်ယၤတၢ်ထူးတၢ်တီၤ ဟ့ၣ်ယၤတၢ်တီတၢ်လိၤ ဟ့ၣ်ယၤတၢ်လၢတၢ်ပှဲၤ, ထံၣ်ကဲန့ၣ်ကိးမုၢ်နံၤဒီပုၢ်ဝဲၢ်, နမ့ၢ်ထံၣ်ဒ်အံၤန့ၣ် ကစၢ်လံာ်ထါဝဲ, ယွၤအကလုၢ်ကထါမ့ၢ်အိၣ်လၢနပူၤနီၤ မ့ၢ်ကဲတၢ်တမံဃီဒီးနၤန့ၣ် နဃ့တၢ်မနုၤလဲၣ်န့ၣ် နကဒိးန့ၢ်ဘၣ်. အခီပညီဒ်လဲၣ် အခီပညီလၢနတၢ်ဆံးမံဆိကမိၣ် နတၢ်ဖံးတၢ်မၤ နတၢ်ဟူးတၢ်ဂဲၤစ့ၢ်တဖၣ် မ့ၢ်လီၤပလိာ်လၢယွၤအကလုၢ်ကထါ, မ့ၢ်လီၤပလိာ်ဒီးယွၤအတၢ်အၢၣ်လီၤအလီၤန့ၣ် နကထံၣ်တၢ်ဆိၣ်ဂ့ၤပှၤကတၢၢ်လၢကစၢ်ယွၤတၢ်ကတဲာ်ကတီၤန့ၣ်လီၤ. ဒီးတကးဒံးဘၣ် နကထံၣ်တၢ်ဆီတလဲလၢနတၢ်အိၣ်မူပူၤတနံၤဒီးတနံၤ, နတၢ်မုၢ်လၢ်ကအိၣ်ဝဲ, ဒီးနတၢ်အဲၣ်ကအိၣ်အါထီၣ်စ့ၢ်ကီး, ဒီးနတၢ်စူၢ်ဒူသးဒူလၢကစၢ်ယွၤတၢ်ဖံးတၢ်မၤစ့ၢ်တဖၣ်န့ၣ် ကအိၣ်အါထီၣ်စ့ၢ်ကီး, ဒီးနတၢ်ဃ့ၢ်ဆူကစၢ်ယွၤတၢ်ကိးန့ၣ် ဆူၣ်ထီၣ်စ့ၢ်ကီး, အအံၤမ့ၢ်တၢ်လၢအလိၣ်ဒိၣ်မးဒီပုၢ်ဝဲၢ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ဒီပုၢ်ဝဲၢ်ပှၤနၢ်တၢ်ဖိကိးနီၢ်ဂၤဒဲး, ကွၢ်တၢ်လၢထးတပၤ လၢကစၢ်ခရံာ် ဆ့ၣ်နီၤလၢပၢ်စုဆွဲတခါအံၤ, အခီပညီလၢကစၢ်ခရံာ်အတၢ်မၤဝံၤတခါ, ကွၢ်တၢ်လၢထးတပၤန့ၣ်, ဒီးစံးဘျုးကစၢ်ယွၤတနံၤဒီးတနံၤ. ကစၢ်ယွၤကလုၢ်ကထါ ဖဲသ့းစလနိကါ ဆၢဒိၣ် 5 ဆၢဖိ 16 နီၤ, တဲဝဲ မ့ၢ်ပစူၢ်ခုစါခုထီဘိ, ပစူၢ်ခုစါခုစ့န့ၣ် ဒီပုၢ်ဝဲၢ် ကစ့ဝဲဒ်လဲၣ်နီၤ, ပတကွၢ်တၢ်လၢတမုာ်ဘၣ်န့ၣ်, ဘၣ်ဆၣ်န့ၣ်မ့ၢ်ကွၢ်တၢ်လၢထးတပၤလၢကစၢ်ခရံာ်အတၢ်မၤဝံၤန့ၣ် စူၢ်ခုစါခုစ့နီၤ ဒီပုၢ်ဝဲၢ်နီၤ, နနံၤစ့, နစံးထီၣ်ပတြၢၤကစၢ်ယွၤစ့, တကးဒံးဘၣ် ဖဲဆၢဖိ 17 တဲဝဲ จงอธิษฐานอย่างสม่ำเสมอ နီၤ, မ့ၢ်ပထုကဖၣ်ကိးဆၢကတီၢ်ဒဲးစ့ၢ်ကီးနီၤ, ထုကဖၣ်ကိးဆၢကတီၢ်ဒဲး, ထုကဖၣ်လၢယွၤစီဆှံကိးဆၢကတီၢ်ဒဲးနီၤ, လၢတၢ်ကတိၤပျ့ၤကျိာ်ဟါ, လၢပှၤကညီကျိာ်ဟါနီၤ, ထုကဖၣ် အံၤနီၤ တၢ်ထုကဖၣ်တခါန့ၣ် အကမၤစၢၤပှၤစ့ၢ်ကီးလၢပ connect ဒီးကစၢ်ယွၤကိးဆၢကတီၢ်ဒဲး, ဒီး 18 န့ၣ် တဲဝဲ จงขอบพระคุณทุกกรณี စံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, အအံၤမ့ၢ်ဝဲဒၣ်ကစၢ်ယွၤတၢ်အဲၣ်ဒိး นี่แหละเป็นน้ำพระทัยของพระเจ้า ซึ่งปรากฏอยู่ในพระเยซูคริสต์เพื่อท่านทั้งหลาย ကစၢ်ယွၤတၢ်အဲၣ်ဒိးဒီပုၢ်ဝဲၢ် လၢနပူၤဒီးလၢယပူၤနီၤ, လၢပကစံးဘျုးက့ၤကစၢ်ယွၤကိးဆၢကတီၢ်ဒဲး, နစံးဘျုးကစၢ်ယွၤစ့ နစးခုစ့န့ၣ်, ခီဖျိလၢပသ့ၣ်ညါပထံၣ်လၢပၢ်ကၠူဆွဲန့ၣ် တၢ်အိၣ်မနုၤလဲၣ်. ပစံးဘျုးကစၢ်ယွၤစ့န့ၣ်နီၤ ခီဖျိလဲၣ်, ခီဖျိလၢပထံၣ်တၢ်လၢထးတပၤ ပကွၢ်တၢ်လၢထးတပၤလီၤ. အဃိန့ၣ် ဒီပုၢ်ဝဲၢ် တနံၤတနံၤန့ၣ် ကွၢ်တၢ်လၢထးတပၤအံၤ, ကွၢ်တၢ်လၢထးတပၤ, ကွၢ်တၢ်လၢဟီၣ်ခိၣ်ပၤတဂ့ၤနီၤ. အဃိန့ၣ်နီၤ တၢ်ဆၢကတီၢ်ခံနံၤအံၤ မ့ၢ်တၢ်ဆၢကတီၢ်လၢလုၢ်ဒိၣ်ပှ့ၤဒိၣ် ဒီပုၢ်ဝဲၢ် ဖးဆူၣ်ဘၣ်ဆၣ်လၢနလဲၤတၢ်တနံၤဒီးတနံၤနီၤ နကထံၣ်တၢ်အါမံၤဒံး လၢတၢ်ကကဲထီၣ်သး လၢတၢ်ကစီၣ်အပူၤမ့ၢ်ဂ့ၤနီၤ လၢထံဂုၤကီၢ်ဂၤမ့ၢ်ဂ့ၤ တကးဒံးဘၣ်လၢနကစၢ်ထံကီၢ်မ့ၢ်ဂ့ၤ, တကးဒံးဘၣ်လၢနကစၢ်ဒူၣ်ဖိထၢဖိမ့ၢ်ဂ့ၤ လၢတၢ်ကကဲထီၣ်သးအါမံၤ လၢနတအဲၣ်ဒိးထံၣ်ဘၣ်ဘၣ်န့ၣ်. အဃိန့ၣ်နီၤ တနံၤတနံၤကွၢ်တၢ်လၢထးတပၤအံၤ လၢကစၢ်ခရံာ်ထံၣ်နီၤလၢပၢ်ကၠူဆွဲတခါအံၤ အခီပညီလၢကစၢ်ခရံာ်အတၢ်မၤဝံၤတခါအံၤ လၢမ့ၢ်ဒၣ်ယွၤတၢ်အၢၣ်လီၤအလီၤလၢအသီတခါအံၤ လၢမ့ၢ်ဒၣ်ကစၢ်ယွၤဂံၢ်ဘါ, လၢမ့ၢ်ဒၣ်ကစၢ်ယွၤစိကမီၤ, လၢမ့ၢ်ဒၣ်ကစၢ်ယွၤတၢ်အဲၣ်, လၢမ့ၢ်ဒၣ်ကစၢ်ယွၤတၢ်စူၢ်ကညီၤသးကညီၤ, လၢမ့ၢ်ဒၣ်ကစၢ်ယွၤတၢ်ဟ့ၣ်ခွဲးဟ့ၣ်ယာ်, လၢမ့ၢ်ဒၣ်ကစၢ်ယွၤအဘျုးအဖှိၣ်န့ၣ်လီၤ. ဟါလ့လူယၤ, အံၤနကလဲၤတၢ်ပှဲၤဒီးတၢ်မၤနၢၤန့ၣ်လီၤ. တၢ်မၤနၢၤကစၢ်ယွၤဟ့ၣ်လၢနၤလံ, ကစၢ်ခရံာ်ဟ့ၣ်လၢနၤလံ လၢထိၣ်သညါလိၤန့ၣ်, ဘၣ်ဆၣ်လံာ်စီဆှံနကထံၣ်အီၤတနံၤဒီးတနံၤန့ၣ် ပကကွၢ်တၢ်လၢပၢ်အကၠူဆွဲတပၤန့ၣ်လီၤ. လၢကစၢ်ခရံာ်ထံၣ်နီၤန့ၣ် ခီဖျိလၢပထံၣ်နီၤဃုာ်ဒီးကစၢ်ခရံာ်ဖဲန့ၣ်စ့ၢ်ကီးနီၤ. မ်ကစၢ်ယွၤဆိၣ်ဂ့ၤက့ၤဒီပုၢ်ဝဲၢ် လံာ်စီဆှံကအိၣ်ဒီးမဲာ်ချံ, စး, တၢ်ဆံးမုၢ်ဆိကမိၣ် လၢတၢ်ဟူးတၢ်ဂဲၤခဲလၢာ်ခဲဆ့, လီၤဂာ်လံာ်စီဆှံကစၢ်ယွၤလံာ်ထါစိာ်လိာ်ပှၤ, လံာ်စီဆှံယွၤကလုၢ်ကထါဟ့ၣ်ဂံၢ်ဟ့ၣ်ဘါပှၤ, ပကကွၢ်တၢ်လၢထးတပၤ, မ်နကကွၢ်တၢ်လၢထးတပၤကိးမုၢ်နံၤ, လၢယ့ၣ်ၡူးခရံာ်မံၤဆိၣ်ဂ့ၤနၤ, မ်နကဒိၣ်ထီၣ်ထီထီၣ်ဝဲ, ဆူၣ်ထီၣ်စးထီၣ်ဝဲ, စူၢ်ဖှံစးညီဝဲ, လၢပှဲၤဝဲ, မ်ကစၢ်ယွၤအဘျုးအဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါခဲလၢာ်ခဲဆ့အိၣ်လၢနပူၤန့ၣ် နကထံၣ်ချုးမဲာ်ကိးမုၢ်နံၤဒဲး ထူထူတီတီန့ၣ်တက့ၢ်. Shalom. Lord, I am hungry. Lord, I am dry. Come with your spirit, set me alive. Fan into flame what you've placed inside.